ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ် မ့ၢ်ဒၣ်ယၤဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးလၢမုၢ်တနံၤညါအံၤန့ၣ် လၢယနီၢ်ကစၢ်ဒၣ်ယဲတဂၤန့ၣ် လၢယတၢ်ဆိကမိၣ်တၢ်ပာ်သူၣ်ပာ်သးအပူၤန့ၣ် ယအဲၣ်ဒိးတဲဘၣ်ဃးဒီး PDF အသုး ဒီးပယီၤသုးသုးမီၤစိရိၤအသုး လၢမုၢ်မဆါတနံၤအံၤ ဒီးတၢ်အိၣ်သးခါဆူညါ အတၢ်လီၤဆီလိာ်အသးန့ၣ်လီၤ. ဒီးယတမ့ၢ်ပှၤလၢအဂဲၤဝဲဒၣ်ထံရူၢ်ကီၢ်သဲးတဂၤဘၣ်. ဒီးယတမ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့လၢ အဆိကမိၣ်တၢ်တုၤထံၣ်တၢ်တုၤတဂၤဘၣ်. ယမ့ၢ်ဒၣ်ပှၤပတီၢ်မုၢ်ဖိ, ပှၤကမျၢၢ်ဖိတဂၤ, ဒီးဒ်ယမ့ၢ်ပှၤပတီၢ်မုၢ်ဖိတဂၤအသိးဒီး လၢယတၢ်ဆိကမိၣ်ယတၢ်ထံၣ်အဝဲအံၤန့ၣ် ကမ့ၢ်တၢ်တခါလၢအကမၣ်န့ၣ်လီၤ. ဘၣ်ဆၣ်ဒီးကမၣ်မ့ၢ်ဂ့ၤဘၣ်မ့ၢ်ဂ့ၤ ယဆၢမုၢ်လၢ်လၢ ယသရၣ်သမါမ့ၢ်ဂ့ၤ ယခိၣ်ယနၢ်မ့ၢ်ဂ့ၤ ကနၢ်ပၢၢ်ဝဲဒၣ်ယတၢ်တဲဝဲန့ၣ်လီၤ. တမ့ၢ်ယတဲထီဒါတၢ်ဘၣ်. မ့ၢ်ဒၣ်လၢယနီၢ်ကစၢ်ဒၣ်ယဲတဂၤ ယတၢ်ထံၣ်တၢ်ပာ်သးလၢ ခါဆူညါဘၣ်ဃးဒီး PDF ဒီးပယီၤသုးသုးမီၤစိရိၤအတၢ်အိၣ်သးန့ၣ်လီၤ. ဒီးဘၣ်သ့ၣ်သ့ၣ်န့ၣ် ယတၢ်ဆိကမိၣ်မ့ၢ်တမၣ်န့ၣ် ပခိၣ်ပနၢ်ပသရၣ်သမါ ဒီးပဒိၣ်ပပှၢ်လၢအဂဲၤဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်ဒီး တနီၤနီၤဒီး ထံၣ်စိဝဲကဖျါလီၤ. ဘၣ်ဆၣ်ဒီး ပှၤအိၣ်တနီၤနီၤဒီးဘၣ်သ့ၣ်သ့ၣ်လၢထံၣ်စိဝဲတဖျါန့ၣ် ကအိၣ်ဝဲဒၣ်သ့ၣ်သ့ၣ်န့ၣ်လီၤ. ဒီးထံၣ်စိဖျါမ့ၢ်ဂ့ၤ တဖျါမ့ၢ်ဂ့ၤ, ကဲထီၣ်အသးမ့ၢ်ဂ့ၤ တကဲထီၣ်အသးမ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်အဂ့ၤခဲလၢာ်လီၤ. ဒီးမ့ၢ်စ့ၢ်ကီးယတၢ်တဲတခါစ့ၢ်ကီးန့ၣ်လီၤ. လၢယတၢ်ထံၣ်ဒီးယတၢ်တဲအဝဲအံၤန့ၣ် ဘၣ်ဃးဒီး PDF ဒီးပယီၤသုးသုးမီၤစိရိၤခါဆူညါတၢ်အိၣ်သးန့ၣ် ကမၤအသးဒ်လဲၣ်န့ၣ် ပှၤအဂၤပဲာ်ထံနီၤဖးဝဲန့ၣ် ကအိၣ်ဒၣ်ဂၤမံၤဂၤကလုာ်လီၤ. ဒီးတချုးလၢပယီၤသုးမီၤစိရိၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤဒံးဘၣ်အဆၢကတီၢ်န့ၣ် လၢအပူၤကွံာ်န့ၣ် ကလုာ်ဒူၣ်ဖီၣ်တၢ်စုကဝဲၤ အိၣ်ဝဲဒၣ်တဘျုးဖုတဘျုးကရၢလၢအထီဒါဝဲဒၣ်သုးမီၤစိရိၤလီၤ. ဘၣ်ဆၣ်ဒီးဖဲ 2018 ဖဲန့ၣ်, 18, 17, 18 ဖဲန့ၣ်အဆၢကတီၢ်န့ၣ် ပှၤဖီၣ်တၢ်စုကဝဲၤဟဲအါထီၣ်ဒီးတဒူၣ် လၢအထီဒါဝဲသုးမီၤစိရိၤန့ၣ် ပသ့ၣ်ညါအီၤလၢအမ့ၢ်ဝဲဒၣ် ရခၢၣ် AA န့ၣ်လီၤ. ဖဲန့ၣ်န့ၣ် ပှၤဖီၣ်တၢ်စုကဝဲၤအါထီၣ်ဒီးတဒူၣ် ဝံၤဒီး ဖဲ 2021 ပယီၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဆၢကတီၢ်ဝံၤအလီၢ်ခံန့ၣ် ပကတဲ ခဲက့န့ၣ် ပယီၤထီၣ်ဟံးန့ၢ်ထံကီၢ်တၢ်စိတၢ်ကမီၤ, ဖဲပယီၤထီၣ်ဟံးန့ၢ်ဝဲထံကီၢ်တၢ်စိတၢ်ကမီၤအဆၢကတီၢ်န့ၣ် ပှၤဖီၣ်တၢ်စုကဝဲၤလၢပှၤထီဒါပယီၤသုးန့ၣ် အါထီၣ်ဒီးဝဲဒၣ်ခံဒူၣ်, အါထီၣ်ဒီးခံဒူၣ်လၢအမ့ၢ်ဝဲဒၣ် ဆ့ကလုာ်ဒူၣ်န့ၣ် အဝဲပၢၢ်ဆၢထီဒါကဒါက့ၤဒီးပယီၤလံ, ဒီးဆ့န့ၣ် ပမ့ၢ်ဘၣ်ကွၢ်က့ၤန့ၣ် အဝဲဟံးဝဲဒၣ်တၢ်မုာ်တၢ်ခုၣ်အနံၣ် 70 ဘျဲၣ်ညါ, စးထီၣ်ဖဲလၢကီၢ်ပယီၤဒိးန့ၢ်ဘၣ်ဝဲဒၣ်တၢ်သဘျ့န့ၣ် အဝဲအိၣ်ဒၣ်ဝဲဒၣ်လၢတၢ်မုာ်တၢ်ခုၣ်လၢတမၤဘၣ်ထွဲအသးဒီး တၢ်လဲၣ် ထံရူၢ်ကီၢ်သဲးလၢဒုးယၤဂ့ၢ်ဝီတဖၣ်ဘၣ်, အဝဲအိၣ်ဒၣ်အ့စ့စ့လီၤဆီဆီကန့ၣ်လီၤ. ဘၣ်ဆၣ်ဒီးတုၤမ့ၢ်လၢပယီၤထီၣ်ဟံးန့ၢ်ထံကီၢ်တၢ်စိတၢ်ကမီၤအဃိသတးန့ၣ် အဝဲတူၢ်ဝဲတနံၤလၢအဃိသတးဝဲ ဆ့ကလုာ်ဒူၣ်န့ၣ် ပၢၢ်ဆၢထီဒါစ့ၢ်ကီး ပယီၤမီၤစိရိၤန့ၣ်လီၤ. အန့ၣ် ဆ့န့ၣ်ပၢၢ်ဆၢထီဒါဝဲဒၣ်ပယီၤမီၤစိရိၤဝံၤဒီး လၢပကတဲလၢပ ခဲအံၤန့ၣ်လၢမ့ၢ်ဝဲဒၣ် PDF နီၤ, ကလုာ်ဒူၣ်လၢကီၢ်ပယီၤပူၤနီၤ ပာ်ဖှိၣ်ထီဒါဝဲန့ၣ် ပာ်ဖှိၣ်ထီၣ်သးကဲထီၣ်ဝဲဒၣ် PDF လၢအအိၣ်လၢခိဝ့ၢ်ပူၤတကျါန့ၣ်နီၤ, ပၢၢ်ဆၢထီဒါစ့ၢ်ကီးဝဲဒၣ်ပယီၤန့ၣ်လီၤ. ဒီးလၢ တချုးလၢပယီၤထီၣ်ဟံးန့ၢ်ထံကီၢ်တၢ်စိတၢ်ကမီၤဒံးဘၣ်အဆၢကတီၢ်န့ၣ် ဖဲန့ၣ်န့ၣ် PDF နီၤ, PDF သုးဖိသ့ၣ်ဖိမ့ၢ်ဂ့ၤ, ဒီးပှၤလၢအတီခိၣ်ရိၣ်မဲအီၤမ့ၢ်ဂ့ၤ, ဒီး NUG လၢအဒိးကိးလီၤသးလၢပဒိၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် မၤတၢ်လၢ ပယီၤအတၢ်ပၢတၢ်ဆှၢအဖီလာ်လီၤ. မၤတၢ် ဒီးပယီၤသုးန့ၣ် ဘၣ်တၢ်သူၣ်ဒၢဝးတရံးအီၤလၢအမ့ၢ်ဝဲဒၣ် NUG ဒီး PDF ထံဖိကီၢ်ဖိလၢအအိၣ်ဆၢထၢၣ်လၢမုၢ်မဆါတနံၤန့ၣ် ပယီၤသုးန့ၣ်ဘၣ်ကဟုကယာ်န့ၣ် ပတဲသ့လီၤနီၤ. ဒီးဖဲတချုးလၢပယီၤထီၣ်ဟံးန့ၢ်ထံကီၢ်တၢ်စိတၢ်ကမီၤဒံးဘၣ်အဆၢကတီၢ်န့ၣ် ပယီၤသုးန့ၣ် မ့ၢ်ဝဲဒၣ်မီၤစိရိၤအသုးလၢပသ့ၣ်ညါအီၤလၢမုၢ်မဆါတနံၤ ဒီးအပဒိၣ်န့ၣ် အါဒၣ်တက့ၢ်ပသ့ၣ်ညါပှၤအါဒၣ်ကိးဒီးလၢ NLD အပဒိၣ်န့ၣ် ဒီးဘၣ်ဆၣ်ဒီးတုၤမ့ၢ်လၢပယီၤထီၣ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤတဘျီန့ၣ် ခဲက့န့ၣ် ပတနၢ်ဟူဘၣ်လၢ ပယီၤသုးအပဒိၣ်လၢအမ့ၢ်ဝဲ NLD အမံၤသီၣ်လၢၤဘၣ်. ခဲက့န့ၣ် ပှၤလၢအမံၤသီၣ်န့ၣ်မ့ၢ်ဒၣ်လၢ NUG ဒီး NUG န့ၣ် လၢတဘျီအခါန့ၣ် ကမ့ၢ်ဒၣ်ပှၤလၢအအိၣ်လၢပယီၤ သုးမီၤစိရိၤ ပယီၤသုးအတၢ်တီခိၣ်ရိၣ်မဲအပူၤ ဒီးမၤတၢ်လၢပယီၤသုးအတၢ်မၤအပူၤ ဒီးတနီၤကကဲဝဲဒၣ် ကၠိသရၣ်မ့ၢ်ဂ့ၤ တနီၤကဲဝဲဒၣ် doctor မ့ၢ်ဂ့ၤ တနီၤကမၤလၢတၢ်ဆါဟံၣ်ဆါဒၢး တနီၤကမၤတၢ်လၢမုၢ်ကျိၤဝဲၤကွာ် ဒီးတနီၤကမၤတၢ်လၢ engineer ကိးဝဲဒၣ်အဂၤမံၤဂၤမံၤလီၤ. ဘၣ်ဆၣ်ဒီးတုၤမ့ၢ်လၢပယီၤထီၣ်ဟံးန့ၢ်တၢ်စိတၢ်ကမီၤတဘျီဃီန့ၣ် အဝဲတဘၣ်သးအဃိသတးန့ၣ် အဝဲထီဒါကဒါက့ၤဝဲဒၣ်ပယီၤလီၤ. ဒီးဖဲလၢအဝဲထီဒါကဒါက့ၤဝဲဒၣ်ပယီၤအဆၢကတီၢ်န့ၣ် ပှၤသ့ၣ်တဖၣ်န့ၣ် အဝဲဂုာ်ကျဲးစၢးဝဲဒၣ် ဒီးထုးဖးအသးဒီးပယီၤန့ၣ် ထီဒါကဒါက့ၤပယီၤအဃိသတးဒီး အဝဲန့ၣ်ဒိးကိးလီၤက့ၤအသးလၢ NUG လၢဒိးကိးလီၤသးလၢပဒိၣ်တဖု ဒီးအပဒိၣ်တဖုအံၤန့ၣ် အသုးမုၢ်သုးဘိန့ၣ် မ့ၢ်ဝဲဒၣ်လၢ PDF CDM ပှၤသ့ၣ်တဖၣ်န့ၣ် ဒီးတုၤမ့ၢ်တၢ်ဆၢကတီၢ်ယံာ်ထီၣ်ဘၣ်န့ၣ် NUG ပှၤတၢ်ကရၢကရိတခါအံၤန့ၣ် လၢခံန့ၣ် ပနၢ်ဟူဘၣ်လၢ ထံဂုၤကီၢ်ဂၤ ထံကီၢ်လၢအဒိၣ်အထီန့ၣ် ပာ်ပနီၣ်လၢအမ့ၢ်ဝဲဒၣ် ပဒိၣ်န့ၣ်လီၤ. ဒီးတုၤမ့ၢ် အဝဲကဲထီၣ်ဝဲဒၣ်ပဒိၣ်အဃိသတးဒီး အဝဲသ့ၣ်ကအိၣ်စ့ၢ်ကီးဒီးအသုးမုၢ်သံၣ်ဘိလၢအမ့ၢ်ဝဲဒၣ် PDF မ့ၢ်ဂ့ၤ မ့ၢ် CDF မ့ၢ်ဂ့ၤသ့ၣ်တဖၣ်န့ၣ်လီၤ. ဒီး ခဲက့န့ၣ် ပယီၤန့ၣ် အပဒိၣ်တအိၣ်လၢၤဘၣ်. ပှၤဆိလၢယတၢ်ဆိကမိၣ်တဂၤနီၤ ပယီၤန့ၣ် အပဒိၣ်တအိၣ်လၢၤဘၣ်. ဝံၤဒီး ဘၣ်မနုၤအဃိလဲၣ် အပဒိၣ်တအိၣ်လၢၤဘၣ်ဃီလၢ NUG န့ၣ် အဝဲကဲထီၣ်က့ၤဒၣ်ပဒိၣ်လၢကီၢ်ပယီၤခၢၣ်စး ကဲထီၣ်က့ၤဝဲဒၣ်ပဒိၣ်အဃိသတးဒီး အသုးမုၢ်သံၣ်ဘိန့ၣ်မ့ၢ်ဝဲဒၣ် PDF တၢ်သ့ၣ်တဖၣ်န့ၣ်နီၤ. ဒီး PDF အသုးဒီး ပယီၤသုးသုးမီၤစိရိၤန့ၣ် ပှၤခံဖုန့ၣ် မ့ၢ်ပှၤလၢ အထီဒါလိာ်အသးလီၤ. ကဘၣ်ဒုးလိာ်အသးလီၤ. ခီဖျိကဘၣ် ပှၤခံဖုန့ၣ် အဝဲသ့ၣ်န့ၣ် ကဘၣ်ဂုာ်လိာ်န့ၢ်ဝဲဒၣ် တၢ်ခွဲးတၢ်ယာ် ဒီးပှၤခံဖုအံၤန့ၣ် မ့မ့ၢ်လၢ PDF န့ၣ် အဒုၣ်အဒါန့ၣ် လလိၤတၢ် ပယီၤသုးသုးမီၤစိရိၤလီၤ. ဘၣ်ဆၣ်ဒီးမ့မ့ၢ်လၢပယီၤသုးတခီန့ၣ် အဒုၣ်အဒါန့ၣ် အိၣ်ဝးတရံးအီၤလီၤ. အဒုၣ်အဒါလၢပှၤကညီမ့ၢ်ဂ့ၤ ဆ့မ့ၢ်ဂ့ၤ ကလုာ်ဒူၣ်လၢအမ့ၢ်ကဆ့မ့ၢ်ဂ့ၤ ကယါမ့ၢ်ဂ့ၤ အဒုၣ်အဒါဒီးထံဖိကီၢ်ဖိန့ၣ် မ့ၢ်စ့ၢ်ကီးဝဲ အဒုၣ်အဒါစ့ၢ်ကီးလီၤ. အဒုၣ်အဒါအိၣ်ဝဲဒၣ်ဒီဒူၣ်, ဒီးမ့မ့ၢ်လၢ PDF န့ၣ် ဒ်သိးယတဲတ့ၢ်အသိးန့ၣ် အဒုၣ်အဒါအိၣ်ဝဲဒၣ်လိၤလိၤလၢပယီၤသုးသုးမီၤစိရိၤ, ဒီးတကးဒံးဘၣ်န့ၣ် ပှၤထံဖိကီၢ်ဖိလၢအမၤသကိးတၢ်ဒီးပယီၤသ့ၣ်တဖၣ်န့ၣ် မ့ၢ်စ့ၢ်ကီးအဒုၣ်အဒါ, ဒီး ပမ့ၢ်ဘၣ်ကွၢ်က့ၤခဲက့ၤန့ၣ် PDF န့ၣ် အဒုၣ်အဒါစ့ၢ်ကီးလၢ BGF လီၤ. BGF န့ၣ် ခီဖျိလၢအဝဲမၤဝဲဒၣ်ပယီၤတၢ်ဖံးတၢ်မၤအဃိသတးဒီး PDF သ့ၣ်န့ၣ် မ့ၢ်ဝဲဒၣ် ကဘၣ်ထီဒုၣ်ထီဒါစ့ၢ်ကီးဒီး BGF လီၤ. BGF န့ၣ် အီၣ်ဝဲဒၣ် ပယီၤအလါလဲအဃိ မၤတၢ်လၢပယီၤ အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒီးဖဲန့ၣ်န့ၣ် ပှၤခံဖုန့ၣ် အဒိ ယတၢ်ဆိကမိၣ်တဂၤန့ၣ် PDF မ့ၢ်စူးကွၢ်ဖုး တၢ်ဒုးလၢတဘျီညါအံၤန့ၣ် အပဒိၣ်လၢအမ့ၢ်ဝဲ NUG အပဒိၣ်န့ၣ် ကဘၣ်က့ၤအိၣ်ကဒါက့ၤဝဲဒၣ်လၢပယီၤသုးမီၤစိရိၤတၢ်တီခိၣ်ရိၣ်မဲအဖီလာ်လီၤ. ခီဖျိပယီၤမီၤစိရိၤဟံးထီၣ်ထံကီၢ်တၢ်စိတၢ်ကမီၤ, ဒီး မ့ၢ်တက့ၤအိၣ်ဘၣ်သၢဖျၢၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်အိၣ်ဒၣ်လၢကလုာ်ဒူၣ်အတၢ်တီခိၣ်ရိၣ်မဲအဖီလာ် ဒီးကမၤသကိးတၢ်ဒီး ကလုာ်ဒူၣ်လီၤ. လၢတနီၤလၢက့ၤဝဲမ့ၢ်တဘူၣ်ဘၣ်သ့ၣ်တဖၣ်န့ၣ်လီၤ. ဒီးအဒိ PDF မ့ၢ်စူးဘၣ်ဖုးန့ၣ် PDF သ့ၣ်ခီန့ၣ် လၢအထီဒါဝဲဒၣ်ပယီၤသ့ၣ်တဖၣ်အံၤန့ၣ် အဝဲသ့ၣ်ခီန့ၣ် ကက့ၤဝဲလၢအတၢ်အိၣ်တၢ်ဆိးအလီၢ်လၢခိၣ်ဂူၤက့ၤတဘူၣ်ဘၣ်. ကဘၣ်အိၣ်တ့ၢ်ဒၣ်လၢကလုာ်ဒူၣ် လၢအမ့ၢ်ပှၤကညီအကျါမ့ၢ်ဂ့ၤ လၢဆံးအကျါမ့ၢ်ဂ့ၤ လၢ ပှၤဖီၣ်တၢ်စုကဝဲၤတဒူၣ်ဂ့ၤတဒူၣ်ဂ့ၤ လၢအဝဲသ့ၣ်လဲၤတုၤအိၣ်အလီၢ်န့ၣ် အဝဲသ့ၣ်န့ၣ် ကဘၣ်အိၣ်က့ၤဒၣ်ဝဲဒ်န့ၣ်လီၤ. ခီဖျိလၢအဒိလၢအဝဲသ့ၣ်ခီဒုးဝဲဒၣ် ပယီၤသုးသုးမီၤစိရိၤ မ့ၢ်တနၢၤဘၣ်ဖုး သၢဖျၢၣ်မး. နာ်သက့န့ၣ် ဒုးဝဲနၢၤဧါတနၢၤဧါန့ၣ်န့ၣ် အကဲ ယတဲလီၤတံၢ်တသ့ဒံးဘၣ်. ဒီး ပယီၤန့ၣ် ပယီၤသုးမီၤစိရိၤန့ၣ် ဒုးဝဲဒၣ် PDF မ့ၢ်တနၢၤဘၣ်န့ၣ် PDF မ့ၢ်နၢၤတၢ်တခီန့ၣ် ပယီၤသုးသုးမီၤစိရိၤန့ၣ် အဝဲ အသုးမုၢ်သုးဘိန့ၣ် လီၤပှီၢ်ကွံာ်လီၤ. မီၤစိရိၤအသုးမုၢ်ဒိၣ်န့ၣ် တအိၣ်လၢၤဘၣ်. အမ့ၢ်ဆူၣ်ဘၣ်ဖုးန့ၣ် မီၤစိရိၤအသုးမ့ၢ်ဆူၣ်ဘၣ်ဖုးန့ၣ် ကဘၣ် ကဲထီၣ်က့ၤဝဲဒၣ် PDF သုးမုၢ်သုးဘိ ဒီးကဲထီၣ်က့ၤဝဲဒၣ် NUG အပှၤမၤသကိးတၢ် လၢပယီၤသုးသုးမီၤစိရိၤန့ၣ် ယဆိကမိၣ်လၢအဝဲတအိၣ်လၢၤဘၣ် လီၤပှီၢ်ကွံာ်လီၤ. လီၤပှီၢ်ကွံာ်အဃိသတးန့ၣ် ပှၤလၢအတီခိၣ်ရိၣ်မဲတၢ် အပဒိၣ်လၢအတီခိၣ်ရိၣ်မဲတၢ်န့ၣ် ကဘၣ်မ့ၢ်ဝဲဒၣ် NUG လီၤ. ဒီးဖဲန့ၣ်န့ၣ် ပှၤခံဖုန့ၣ် ခဲက့န့ၣ် အိၣ်ဒၣ်လၢတၢ်ဂုာ်လိာ်န့ၢ်လီၤ တၢ်လီၢ်တၢ်လၤ, တမ့ၢ်တၢ်ဂုာ်လိာ်န့ၢ်ဝဲဒၣ်တၢ်ခွဲးတၢ်ယာ်လီၤ. အဒိ PDF သ့ၣ်န့ၣ် မ့ၢ်ဝဲဒၣ် ပှၤလၢအထီဒါပယီၤအဲၣ်ဒိး အိၣ်လၢတၢ်မုာ်တၢ်ခုၣ်တၢ်တီခိၣ်ရိၣ်မဲလၢထံဖိကီၢ်ဖိဘၣ်အသး ဒီး NUG စ့ၢ်ကီးန့ၣ်က့န့ၣ် အဲၣ်ဒိး ကဲထီၣ်ဝဲဒၣ်ပဒိၣ်လၢထံဖိကီၢ်ဖိဘၣ်သူၣ်ဘၣ်သးလီၤ. တအဲၣ်ဒိးအိၣ်လၢပယီၤတၢ်တီခိၣ်ရိၣ်မဲအဃိသတးန့ၣ် အဝဲသ့ၣ်ခီန့ၣ် ကဘၣ်ဂဲၤလိာ်စ့ၢ်ကီးဝဲလီၤ. ဒီးမ့ၢ်ဖၠါတ့ၢ်န့ၣ် အဝဲစ့ၢ်ကီးန့ၣ် ဂဲၤလိာ်ဝဲသပှၢ်ပှၢ်လီၤ. ဒ်သိးပယီၤမီၤစိရိၤန့ၣ် ကလီၤမၤကွံာ်ဝဲတစုန့ၣ်လီၤ. ဒီးလၢတၢ်ဂဲၤလိာ်တံၢ်အဃိသတးန့ၣ် ပမ့ၢ်ဘၣ်ကွၢ်ခဲက့န့ၣ် တနံၤဘၣ်တနံၤန့ၣ် တၢ်အိၣ်သးန့ၣ် ပနၢ်ဟူလၢခူပူၤဝ့ၢ်ပူၤန့ၣ် PDF သ့ၣ်တဖၣ်န့ၣ် ခးဝဲဒၣ်ပယီၤကိးမုၢ်နံၤ, ဒီးလၢ PDF လၢအအိၣ်ပီအသးလၢပှၤကညီအကျါမ့ၢ်ဂ့ၤ လၢကလုာ်ဒူၣ်အကျါမ့ၢ်ဂ့ၤန့ၣ် အဝဲသ့ၣ်န့ၣ် ဂုာ်ကျဲးစၢးဝဲခးဝဲဒၣ်ပယီၤကိးမုၢ်နံၤန့ၣ်လီၤ. ဒီး မုၢ်တနံၤလၢ PDF မ့ၢ်မၤနၢၤတၢ်န့ၣ် ဒ်သိး BGF သ့ၣ်တဖၣ်န့ၣ် အဝဲသ့ၣ်ခီန့ၣ်ကလဲၤအိၣ်ဝဲလၢ ကဘၣ်ကဲထီၣ်က့ၤဝဲဒၣ် ပှၤကညီသုးမုၢ်သုးဘိလီၤ. မ့ၢ်တကဲထီၣ်ဘၣ်သၢဖျၢၣ်န့ၣ် ပှၤကညီသုးမုၢ်သုးဘိန့ၣ် အိၣ်ဒီးတၢ်ခွဲးတၢ်ယာ်လီၤတံၢ်လၢအဝဲသ့ၣ်ခီကဘၣ်ဒုးဖျိးဝဲဒၣ်ပှၤသ့ၣ်တဖၣ်န့ၣ်လီၤ. ဒီးခဲက့အီၤန့ၣ် ပှၤသ့ၣ်တဖၣ်လၢအမၤသကိးတၢ်ဒီးပယီၤလၢအမ့ၢ်ဝဲဒၣ် BGF ဒီးခိၣ်နၢ်တနီၤလၢအမ့ၢ်ဝဲဒၣ် DKBA ကိးတနီၤဘၣ်ဖုနီၤ လၢအမၤသကိးတၢ်ဒီးပယီၤန့ၣ် ခဲက့န့ၣ် အဝဲထံၣ်ဝဲဒၣ်လၢပယီၤန့ၣ် အဂံၢ်အဘါအိၣ်ဒီးအဃိသတးန့ၣ် နာ်န့ၢ်အီၤပယီၤဒီးမၤသကိးတၢ်ပယီၤန့ၣ် ပှၤအါဂၤတဲတ့ၢ်ဝဲလီၤ. ဘၣ်ဆၣ်ဒီးပမ့ၢ်ဘၣ်ကွၢ် တၢ်အိၣ်သးကယီကယီန့ၣ် လီၤဂာ်လၢပယီၤနာ်က့ အဂံၢ်အဘါတအိၣ်လၢၤဘၣ်. လၢကဆူအဂီၢ်န့ၣ် အလါလၢ်ဖျါဝဲဒၣ်န့ၣ်လီၤ. ဒီးလၢမုၢ်မဆါတနံၤအံၤန့ၣ် မ့ၢ်ဘၣ်ကွၢ်က့ၤလၢ ထံရူၢ်ကီၢ်သဲးအတၢ်လဲၤကျဲတခီန့ၣ် ပဝဲဒၣ်ပခိၣ်ပနၢ်လၢအဒိၣ်ထီသ့ၣ်တဖၣ်န့ၣ် တနီၤနီၤန့ၣ် အဝဲနာ်အီၤန့ၢ်ပယီၤဒီးမၤသကိးဒီးပယီၤအိၣ်, ဒီး ပမ့ၢ်ဘၣ်ကွၢ်လၢပတံၤပဒိၣ်တီနံၤန့ၣ် ပတံၤပဒိၣ်တီနံၤတဲဝဲန့ၣ် အတဲဆဲးဆဲးလီၤ. ပယီၤန့ၣ် ပဒိၣ်တအိၣ်လၢၤဘၣ်. ဒီးအဝဲန့ၣ် ကလဲၤတဲဝဲဒၣ်တၢ်ခွဲး ကလဲၤတဲဝဲဒၣ်နံၤငါယ့ဘၣ်ဃးဒီး ထံရူၢ်ကီၢ်သဲးလၢ ပယီၤအိၣ်န့ၣ် အဝဲန့ၣ် တဲဝဲသးလဲၤတသ့ဘၣ်, ကျဲတအိၣ်ဘၣ်, ကျဲကတၢၢ်လံ. ဒီးတၢ်ဆဲးလီၤဝဲဒၣ်တၢ်ပတုာ်တၢ်ခးန့ၣ် အဘျီဖးအဘျီလံ. အဆၢတဖျါအဃိန့ၣ် အဝဲတလဲၤလၢၤဘၣ်. ဒီးပတံၤပဒိၣ်တီနံၤန့ၣ် အဝဲတဲဝဲဒၣ်ပကနၣ်ဆဲးဆဲးလဲၣ်. ဒီးမ့ၢ်ယဲၢ်လီၤ ခဲက့န့ၣ် ပမ့ၢ်လဲၤတဂ့ၤတမ့ၢ်လၢအဘျုးတအိၣ်ဘၣ်. ဘၣ်ဆၣ်ဒီး ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်လၢ ပှၤကိးဂၤဒဲးအဂုာ်ကျဲးစၢးဝဲ ဒ်သိးကဒုးလီၤပှီၢ်ကွံာ်ဒၣ်သုးမီၤစိရိၤန့ၣ်လီၤ. အဒိ ပယီၤသုးသုးမီၤစိရိၤလၢ ပှၤဒုးသကိးတဘျီညါအံၤန့ၣ် မ့ၢ်လီၤပှီၢ်ကွံာ်ဝဲဒၣ်တဘျီန့ၣ် ဖဲန့ၣ်န့ၣ်န့ၣ် NC န့ၣ်တအိၣ်လၢၤဘၣ်. လီၤမၢ်ကွံာ်လီၤ. ခဲက့န့ၣ် NC န့ၣ်တအိၣ်လၢၤဘၣ်. ကွံာ်န့ၣ် NC လီၤမၢ်ကွံာ်ဘီန့ၣ် ပဒိၣ်လၢအထီၣ်သီခံတဖုလၢအမ့ၢ်ဝဲဒၣ် NUG န့ၣ် ပကဘၣ်သူၣ်ထီၣ်က့ၤဒၣ် စပွဲလၢအသီတဘ့ၣ် လၢပကတဲသကိးဝဲဒၣ်ဘၣ်ဃးဒီး democracy လၢအဘၣ်ဃးဒီးပကသူၣ်ထီၣ် federal ဒီးပကသူၣ်ထီၣ်ဝဲဒၣ် federal အကျိၤအကျဲဒ်လဲၣ်န့ၣ် အဝဲန့ၣ် ပကမ့ၢ်တဲသကိးဖဲန့ၣ်န့ၣ် အစၢကဟဲထီၣ်ဝဲဒၣ်လီၤ. လၢပယီၤန့ၣ် နကသူၣ်ထီၣ်ဝဲဒၣ် ပယီၤသုးသုးမီၤစိရိၤန့ၣ် ကလုာ်ဒူၣ်ကသူၣ်ထီၣ်ဝဲဒၣ် federal democracy န့ၣ် အဝဲတတူၢ်လိာ်ဘၣ်အဃိသတးဒီး ထီၣ်ဟံးန့ၢ်အထံကီၢ်တၢ်စိတၢ်ကမီၤ ဒီးလၢဆၢကတီၢ်အဝဲအံၤန့ၣ် ပှၤဒုးသကိးအီၤမ့ၢ်လီၤပှီၢ်န့ၣ် PDF ဒီး မ့ၢ်မၤနၢၤတၢ် NUG လၢအဒိကိးလီၤသးလၢပဒိၣ်တဖုအံၤ မ့ၢ်မၤနၢၤတၢ်န့ၣ် ဖဲန့ၣ်န့ၣ် နမ့ၢ်လဲၤတဲသကိးတၢ် ဘၣ်ဃးဒီးနကသူၣ်ထီၣ်ဝဲဒၣ် federal န့ၣ် အဝဲနတၢ်ခွဲးတၢ်ယာ် ဂ့ၤဒိၣ်န့ၢ်ဒံးလၢနတဲသကိးတၢ်ဒီးပယီၤန့ၣ်လီၤ. ဒီး PDF မ့ၢ်ဂ့ၤ CDF မ့ၢ်ဂ့ၤ ဒီး သုးမုၢ်လၢအထီဒါတၢ်ခံတဖၣ် ဒ်သိးပပှၤကညီသုးမုၢ်သုးဘိ မ့ၢ်ဂ့ၤ ကလုာ်ဒူၣ်သုးမုၢ်သုးဘိသ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲဒ်သိး ပယီၤသုးသုးမီၤစိရိၤကလီၤပှီၢ်ကွံာ်ဝဲဒၣ်န့ၣ်လီၤ. ဒီး ပယီၤသုးမီၤစိရိၤဒ်သိးယတဲန့ၣ် ပယီၤသုးမီၤစိရိၤမ့ၢ်လီၤပှီၢ်န့ၣ် ပတၢ်ခွဲးတၢ်ယာ်န့ၣ် ကဂ့ၤဒိၣ်န့ၢ်ဒံးလၢ ပခိၣ်ပနၢ်လၢအလဲၤတဲသကိးတၢ်ပယီၤက့ၤ ဒီး PD NUG မ့ၢ်ကဲပဒိၣ်ဝဲန့ၣ် တဂၤဂၤလၢအဲၣ်ဒိး တၢ်မုာ်တၢ်ခုၣ်လီၤ. ဖဲန့ၣ်ပတဲသကိးသ့ဝဲလီၤ လၢပကသူၣ်ထီၣ်ဒၣ် federal ဒ်လဲၣ်ဒ်လဲၣ်. ဘၣ်ဆၣ်ဒီး မ့မ့ၢ်လၢပဝဲဒၣ်ပှၤကညီတကလုာ်ဃီန့ၣ် မ့ၢ်ပကသူၣ်ထီၣ် federal ဧါ, မ့တမ့ၢ် ပကသူၣ်ထီၣ်ဝဲဒၣ် ကီၢ်သူလ့ၤ independent ဧါ. အဒိပမ့ၢ်သူၣ်ထီၣ်ဝဲဒၣ် ကီၢ်သူလ့ၤ independent န့ၣ် ပကဘၣ်အိၣ်ကတီၤဆိပသးလၢ ဆၢကတီၢ် ခံခါခဲအံၤ လၢပကဘၣ်သူၣ်ထီၣ်အကျိၤအကျဲဒ်လဲၣ်န့ၣ် အလိၣ်စ့ၢ်ကီးလၢပကဘၣ်ကတီၤဆိပသးန့ၣ်လီၤ. ဒီးပှၤတနီၤဒုး ကဆိကမိၣ်ဝဲဖဲလၢ ပတနၢၤပယီၤဘၣ်, ပဒုးပယီၤတနီၤတနၢၤဘၣ်, ပှၤအါဂၤကအိၣ်ဘၣ်ဖဲလၢ ဘၣ်သ့ၣ်သ့ၣ်န့ၣ် ကအိၣ်ကန့ၣ်, ဒီးလၢယတၢ်ဆိကမိၣ်တဂၤန့ၣ် တဘျီညါအံၤန့ၣ် ယဆိကမိၣ်ဒုး ပယီၤဒုး အကလီၤပှီၢ်လီၤ. ဒီးတမ့ၢ်လၢ အကလီၤပှီၢ်ခဲခဲအံၤဘၣ်. ဘၣ်မနုၤအဃိလဲၣ် ပယီၤကလုာ်ဒူၣ် အဝဲန့ၣ် အိၣ်ကတဲာ်ကတီၤသးလၢအနံၣ်တဖၣ်အနံၣ်လၢကဒုးဝဲဒၣ် ကလုာ်ဒူၣ်အဂၤ, ဒီးအဝဲသ့ၣ်ကမ့ၢ်ပှၤတကလုာ်လၢအိၣ်ဒီးအထံအကီၢ် ဘၣ်တၢ်ပာ်ပနီၣ်လၢအိၣ်ဒီးထံအကီၢ် အိၣ်ဒီးတၢ်စုကဝဲၤအါမး, ဒီးကျိချံပှၤသၣ်အါမး, အဃိသတးန့ၣ် လၢပကဒုးအီၤလၢတနံၣ်အတီၢ်ပူၤခံနံၣ်အတီၢ်ပူၤန့ၣ် ကလီၤပှီၢ်ဘြုၢ်န့ၣ် လီၤပှီၢ်ဝဲတညီညီဘၣ်. ဘၣ်ဆၣ်ဒီးကလီၤပှီၢ်ဝဲဒၣ်ကယီကယီန့ၣ်လီၤ. အဃိသတးန့ၣ် မ့မ့ၢ်ဘၣ်ကွၢ်လၢမုၢ်မဆါတနံၤန့ၣ် အဝဲသ့ၣ်န့ၣ် ဟဲထီၣ်ဝဲဒၣ်ဒီဒူၣ် အသုးမုၢ်သံၣ်ဘိန့ၣ် ဟဲထီၣ်ခးလီၤကျိခးလီၤဝၣ်လၢပ ထံဖိကီၢ်ဖိတၢ်အိၣ်တၢ်ဆိးလီၤကျဲ မ့ၢ်လီၤ. အဝဲသ့ၣ်ဖဲအဂံၢ်အဘါအိၣ်ဒီး ဟဲထီၣ်ဝဲလီၤ. ဒီး ပမ့ၢ်လၢယတၢ်ဆိကမိၣ်န့ၣ် အသုးမုၢ်သံၣ်ဘိလၢဟဲထီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်သုးမုၢ်သံၣ်ဘိလၢအိၣ်ကတဲာ်ကတီၤအသးလၢအပူၤကွံာ်သ့ၣ်တဖၣ်န့ၣ်လီၤ. ဒီးခဲကနံၣ်န့ၣ် အသုးမုၢ်သံၣ်ဘိလၢအကဟဲထီၣ်အသီ ကထီၣ်ဝဲဒၣ်သုးတၢ်မၤလိအသီသီ ဒ်သိး new generation လၢကဟဲထီၣ်အသီန့ၣ် တအိၣ်လၢၤဘၣ်. ပှၤလၢအိၣ်လၢပသူၣ်စီၤသးဘီၣ်လၢခူဝ့ၢ်ပူၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် နုာ်လီၤကဲဝဲဒၣ် PDF သုးအိၣ်ဝဲ ဒီဒီသီၣ်အဃိသတးန့ၣ် ကနုာ်ကဲဝဲဒၣ်ပယီၤသုးန့ၣ် တအိၣ်လၢၤဘၣ်အဃိသတးန့ၣ် ပယီၤသုးလၢ ကဟဲထီၣ်လၢဆူမဲာ်ညါအသီအသီန့ၣ် တအိၣ်လၢၤဘၣ်အဃိသတးန့ၣ် ပယီၤသုးန့ၣ် ကဘၣ်လီၤပှီၢ်ဒၣ်ဝဲဒၣ်မုၢ်တနံၤလီၤ. အဃိသတးန့ၣ် ပယီၤသုးမ့ၢ်လီၤပှီၢ်သၢဖျၢၣ်န့ၣ် ပှၤလၢအမၤသကိးတၢ်ဒီးပယီၤသ့ၣ်တဖၣ်န့ၣ် မ့ၢ်အဝဲသ့ၣ်ကမၤဝဲဒ်လဲၣ် ဒ်သိး BGF သ့ၣ်န့ၣ်နီၤ ကမၤဒ်လဲၣ် ဒီး ပ ကရူၢ်ကရၢလၢအဂုၤအဂၤလၢန့ၣ်မ့ၢ် DKBA လၢတနီၤလၢအမၤသကိးဒီးပယီၤမ့ၢ်ဂ့ၤ ဒီးပခိၣ်ပနၢ်တနီၤလၢအမၤသကိးဒီးပယီၤမ့ၢ် အဝဲသ့ၣ်ခီန့ၣ် ကဘိးဃာ်လီၤအကျဲဒ်လဲၣ်. အဝဲသ့ၣ်န့ၣ်မ့ၢ် ကဟဲက့ၤလၢပ KNU တၢ်တီခိၣ်ရိၣ်မဲအဖီလာ် မ့တမ့ၢ်န့ၣ် အဝဲသ့ၣ်ခီန့ၣ် ကအိၣ်ဒၣ်ဒ်ပှၤမုၢ်ဆ့ၣ်မုၢ်ဂီၤလၢ် အိၣ်ဒၣ်လၢယတၢ်တဲ ဒီးယတၢ်ဆိကမိၣ်လီၤနီၤ. အဒိပယီၤန့ၣ် ကဘၣ်လီၤပှီၢ်ဒၣ်လီၤ လၢယတၢ်ဆိကမိၣ်တဂၤအပူၤန့ၣ် ပမ့ၢ်ဘၣ်ကွၢ်က့ၤခဲက့ၤန့ၣ် ပှၤဂုာ်ကျဲးစၢးကိးပၤကိးပၤဒီး အဝဲန့ၣ် တနံၤဘၣ်တနံၤန့ၣ် ပှၤခးအီၤသံကိးမုၢ်နံၤလီၤ. ဒီးအဃိသတးန့ၣ် အဝဲဒုးတၢ်ခဲအံၤန့ၣ် အဂံၢ်အဘါအသးသဟီတအိၣ်လၢၤဘၣ်. သ့ၣ်ညါဒၣ်လၢဘၣ်မုၢ်တနံၤန့ၣ် ကလီၤပှီၢ်ဒၣ်လီၤ. အတၢ်တီခိၣ်ရိၣ်မဲ လၢအတၢ်ဟံးန့ၢ်ဝဲဒၣ်ထံကီၢ်တၢ်စိတၢ်ကမီၤအဝဲန့ၣ် မ့ၢ်တၢ်ကမၣ်န့ၣ်လၢအဂီၢ်ဖးဒိၣ်ဖးဒိၣ်, ဒီးအဝဲကက့ၤကဒါက့ၤဆူအလီၢ်ခံန့ၣ် က့ၤဝဲတသ့လၢ်. အမ့ၢ်က့ၤဘၣ်သၢဖျၢၣ်န့ၣ် အတၢ်စိတၢ်ကမီၤန့ၣ် ကဘၣ်ဟ့ၣ်လီၤကဒါက့ၤဝဲဒၣ်လၢပဒိၣ်အစုပူၤ, ဒီး ခီဖျိသးလၢအဝဲဟ့ၣ်လီၤဝဲဒၣ်တကဲအဃိသတးန့ၣ် ကဘၣ်လဲၤဝဲဒၣ်ဆူညါလီၤ. လဲၤဝဲဆူညါအဃိသတးဒီး ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. က့ၤလီၢ်ခံဒီးတက့ၤတသ့လၢ် လဲၤဆူညါဒီးကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် အဝဲကဘၣ်ဂုာ်ကျဲးစၢးလီၤ. ဒီးခဲက့ၤန့ၣ် ခီဖျိလၢပတၢ်ခွဲးတၢ်ယာ်ဂ့ၤအဃိနီၤ ဒ်သိးပခိၣ်ပနၢ်အါဂၤတဲတ့ၢ်ဝဲအဃိန့ၣ် ပမ့ၢ်ဂုာ်ကျဲးစၢးခဲက့ၤန့ၣ် ပကဒိးန့ၢ်ဘၣ်တၢ်ခွဲးတၢ်ယာ်အါမးလီၤ. လၢပတၢ်လီၢ်တၢ်ကျဲ ပကန့ၢ်ပၢဘၣ်က့ၤ အါမးန့ၣ်လီၤ. အဃိသတးန့ၣ် ပှၤတနီၤဒ်ကထံၣ်ဒၣ်လၢ PDF ဒ် အဂံၢ်အဘါတနၢၤဘၣ်. ခဲက့ၤန့ၣ် PDF သုးမုၢ်သံၣ်ဘိန့ၣ် ပမ့ၢ်ဘၣ်ကွၢ်က့ၤန့ၣ် အိၣ်ဝဲဒၣ်လၢကီၢ်ကလုာ်ဒူၣ်ကိးဒူၣ်ဒဲး အသိးအကျါ လၢအမၤသကိးတၢ်ဒီးကလုာ်ဒူၣ်လၢကဒုးလီၤပှီၢ်ကွံာ်ဒၣ်သုးမီၤစိရိၤန့ၣ်လီၤ. အဃိသတးန့ၣ် ယတၢ်ဆိကမိၣ်န့ၣ် ဆူမဲာ်ညါတနံၣ် ခံနံၣ်န့ၣ် ပယီၤသုးသုးမီၤစိရိၤန့ၣ် ကဘၣ်လီၤပှီၢ်ကွံာ်လီၤ. မ့ၢ်တလီၤပှီၢ်ကွံာ်ဘၣ်န့ၣ် အဝဲ ကလဲၤ အဝဲကမၤက့ၤဝဲဒ်လဲၣ်. ခီဖျိသးလၢအပဒိၣ်ဒီးတအိၣ်လၢၤယံၤဘၣ်, ထံဖိကီၢ်ဖိလၢကထီၣ်ထီၣ်အီၤလၢ ကအိၣ်ဃူအိၣ်ဖိးအီၤဒီး တအိၣ်လၢၤယံၤဘၣ်. အိၣ်ဒၣ်သုးတဖုလၢ ဘၣ်တၢ်တီခိၣ်ရိၣ်မဲအီၤလၢမ့ၢ်အီၤလဲၣ်လီၤ. ဒီး PDF သ့ၣ်နာ်က့န့ၣ် အဝဲဂုာ်ကျဲးစၢးဝဲဒ်သိးကဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် ဒီး NUG န့ၣ် ဂုာ်ကျဲးစၢးဝဲဒၣ်ဒ်သိးကမ့ၢ်ဝဲဒၣ်ပဒိၣ်တဖုလၢအဆၢထၢၣ်လၢထံဖိကီၢ်ဖိအဂီၢ်န့ၣ် ဂုာ်ကျဲးစၢးသပှၢ်ပှၢ်လီၤ. အဃိသတးန့ၣ် မုၢ်တနံၤန့ၣ် ပယီၤန့ၣ် ကဘၣ်လီၤပှီၢ်ဝဲဒၣ်သပှၢ်ကတၢၢ်လီၤ. လၢယတၢ်ဆိကမိၣ်တၢ်ပဲာ်ထံနီၤဖးတဂၤအဃိလီၤနီၤ. ဒီးခဲကဲဒုး အဂံၢ်အဘါဆူၣ်ဒံး, အဂံၢ်အဘါဆူၣ်ဒံးအဃိသတးဒီး အဝဲဒုးဂုာ်ကျဲးစၢးဝဲဒၣ်သပှၢ်ပှၢ်, ဒီးဟဲခးလီၤပထံဖိကီၢ်ဖိသုးမုၢ်သံၣ်ဘိလၢကျိဒိၣ်မ့ၢ်ဂ့ၤ လၢကဘီယူၤမ့ၢ်ဂ့ၤ, ပာ်ဖျါထီၣ်တၢ်စုကဝဲၤအါမး, ဒီးကလုာ်ပှၤလၢအမၤသကိးဒီးပယီၤသ့ၣ်တဖၣ်န့ၣ် ဆီၣ်တခူထီၣ်ဝဲဒၣ်ပယီၤခံအါမးလၢအမ့ၢ်ဝဲဒၣ် BGF မ့ၢ်ဂ့ၤ, ဒီးပှၤအဂုၤပှၤဂၤသ့ၣ်တဖၣ်န့ၣ် မၤစၢၤဝဲဒၣ်ပယီၤအိၣ်အါမး, ဘၣ်ဆၣ်ဒီး ပှၤဒ်သိးသ့ၣ်တဖၣ်န့ၣ် လၢအတၢ်ဆိကမိၣ်အပူၤန့ၣ် မ့ၢ်အဝဲဒ်လဲၣ်ယတသ့ၣ်ညါဘၣ်. အဝဲတထံၣ်ဆိဒီးလၢခါဆူညါဘၣ်ဟီ, ခါဆူညါန့ၣ် တၢ်ကမၤအသးဒ်လဲၣ်ဒ်လဲၣ်န့ၣ် တဆိကမိၣ်ဆိဝဲဘၣ်တနီၤန့ၣ် ဆိကမိၣ်ဒၣ်လၢအီၤ ယမ့ၢ်မၤသကိးဒီးပယီၤတဘျီအံၤန့ၣ် မ့ၢ်ဒၣ်လၢယဂီၢ်န့ၣ် ကမ့ၢ်ဝဲဒၣ်တၢ်မုာ်တၢ်ပၢၤလီၤ. ဘၣ်ဆၣ်ဒီးမုၢ်ကအိၣ်တနံၤန့ၣ် ပယီၤအဝဲန့ၣ်ကလီၤပှီၢ်ဒၣ်ဝဲ, ပယီၤန့ၣ်ကလီၤပှီၢ်တပှၢ်တၢၢ်လီၤ. မုၢ်ဆူမဲာ်ညါတနံၣ်ဧါ, ခံနံၣ်ဧါ, သၢနံၣ်ဧါန့ၣ်န့ၣ် ဖဲမ့ၢ်န့ၣ်န့ၣ် ပှၤကညီန့ၣ်က့န့ၣ် ကက့ၤနံၤပၢဘၣ်က့ၤအတၢ်လီၢ်တၢ်ကျဲ ဖးအါညါ ယတၢ်ဆိကမိၣ်မ့ၢ်ဂ့ၤမးန့ၣ်လီၤ. ဒီးခဲကဲဒုး လၢနၤဂုာ်ယၤဂုာ်ဒုး ပထံဖိကီၢ်ဖိဘၣ်ကီဘၣ်ခဲ, ပဘၣ်ကီဘၣ်ခဲဘၣ်သး ဘၣ်ဆၣ်သနာ်က့န့ၣ် ပကကွၢ်ဆၢၣ်မဲာ်သကိးလၢတၢ်သူၣ်ဒူသးဒူတဂၤလၢအလီၢ်တဂၤလၢအလီၢ်န့ၣ် ပသုတတ့ၢ်ကၢ်လီၤပဂ့ၢ်တဂ့ၤနီၤ. ဒီးပခိၣ်ပနၢ်လၢအမ့ၢ်ဝဲဒၣ်သုးက့ယဲၢ်ခိၣ်နၢ် သုးက့တၢခိၣ်နၢ် သုးက့ဃုခိၣ်နၢ်နီၤ, ခဲကဲန့ၣ် တၢ်ဒုးတၢ်ယၤန့ၣ် စူၤဝဲဒၣ်လၢသုးက့သၢဘ့ၣ်အပူၤနီၤ, မ့ၢ်ဘၣ်ကွၢ်ထံန့ၣ် ဒီးသုးက့သၢလၢအမ့ၢ်ဝဲ ဒီးသုးက့ယဲၢ်ဆၢလၢအမ့ၢ်ဝဲဒၣ်လၢဒိၣ်ဟီၣ်ကဝီၤလၢထီၣ်လၢမုၢ်သံၣ်ဟီၣ်ကဝီၤဘၣ်န့ၣ်နီၤ. အဝဲသ့ၣ်ခါန့ၣ် ဂုာ်ကျဲးစၢးပှၤလီၤ. သုးက့လၢအဒုးတၢ်မံၤလၢအမံၤထီၣ်က့ၤလၢသုးက့သၢဘ့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ဒ်အဝဲဂုာ်ကျဲးစၢးတ့ၢ်အသိးန့ၣ် ယဆၢမုၢ်လၢ်ကဂုာ်ကျဲးစၢးသပှၢ်ကတၢၢ်လီၤ. ခဲကဲဒုး ပထံဖိကီၢ်ဖိဘၣ်ကီဘၣ်ခဲဘၣ်ဃ့ၢ်ဘၣ်စံးဘၣ်နးဘၣ်ဖှီၣ်ဒ်ပသ့ၣ်ညါ, ဘၣ်ဆၣ်ဒီးမုၢ်တနံၤလၢပမ့ၢ်ကန့ၢ်က့ၤဘၣ်က့ၤ ပၢတက့ၢ်ဝဲပတၢ်ခွဲးတၢ်ယာ် ပမ့ၢ်ပၢက့ၤမ့ၢ်နံၤန့ၣ် ပထံဖိကီၢ်ဖိန့ၣ် အသူၣ်ကမံသးကမံဒီးကက့ၤဖံးအီၣ်မၤအီၣ်ဘၣ်က့ၤဝဲ, ဒီးကက့ၤအိၣ်က့ၤလၢတၢ်အိၣ်တၢ်ဆိးလီၢ်ပူၤဖျဲးဒီးတၢ်ဘံၣ်တၢ်ဘၢပူၤဖျဲးဒီးသးသမူအတၢ်ဘၣ်ကိၢ်ဘၣ်ဂီၤ. ခဲကဲန့ၣ် ပမ့ၢ်တဒုးဖျိပယီၤသ့ၣ်တဖၣ်န့ၣ် ဆူမဲာ်ညါဆူမဲာ်ညါသံကွၢ်နာ်က့န့ၣ် ထံဖိကီၢ်ဖိလၢအဖံးအီၣ်မၤအီၣ်သ့ၣ်တဖၣ်န့ၣ် ဘၣ်အိၣ်ဒၣ်လၢတၢ်ပျံၤတၢ်ဖုးလၢ သးသမူအတၢ်ဘံၣ်တၢ်ဘၢတအိၣ်ဘၣ်န့ၣ်လီၤ. ဒီးလၢခဲကဲန့ၣ် ပမ့ၢ်ဂုာ်ကျဲးစၢးသပှၢ်ပှၢ်န့ၣ် ကန့ၢ်လီၤ. ဒီးပခိၣ်ပနၢ်ဒ်ဂုာ်ကျဲးစၢးသပှၢ်ပှၢ်လံ. အဃိသတးန့ၣ် ဒ်အဝဲဂုာ်ကျဲးစၢးတ့ၢ်အသိးလံန့ၣ် ခါဆူညါန့ၣ် ကဂုာ်ကျဲးစၢးဒံး သုတတ့ၢ်စၢ်လီၤဂံၢ်ဘါတဂ့ၤ. ဒီးကမ့ၢ်စ့ၢ်ကီးဝဲဒၣ် ပတၢ်ဒုးတဘျီန့ၣ် ကမ့ၢ်ဝဲဒၣ်ပကီၢ်သူလ့ၤ ပသုးမုၢ်ဒိၣ်အတၢ်ဒုးတဘျီ ကမ့ၢ်စ့ၢ်ကီးတၢ်ဒုးလၢခံကတၢၢ်န့ၣ် မ့ၢ်စ့ၢ်ကီး ယတၢ်ဆၢမုၢ်လၢ်ဒီးယတၢ်မိၣ်န့ၢ်သးလီန့ၣ်လီၤ. ဒီးလၢယတၢ်တဲအဝဲန့ၣ် မ့ၢ်ဒၣ်ယနီၢ်ကစၢ်ဒၣ်ဟ့ၣ်ဒီးယတၢ်ထံၣ်လီၤ. ဆူမဲာ်ညါန့ၣ် PDF န့ၣ် ကမၤနၢၤတၢ်သပှၢ်ကတၢၢ်လီၤ. ပယီၤသုးသုးမီၤစိရိၤန့ၣ် ကလီၤပှီၢ်ကွံာ်ဒၣ်သပှၢ်ကတၢၢ်န့ၣ် လၢယၤတဂၤန့ၣ် ယတၢ်ဆိကမိၣ်န့ၣ် ယသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးန့ၣ် လၢယတၢ်တဲန့ၣ် မ့ၢ်ဒၣ်ယနီၢ်ကစၢ်ယတၢ်တဲတဂၤ တလဲၤအသးလၢဘၣ်ဂ့ၢ်ဘၣ်ဝီဘၣ်, ဒီးလဲၤအသး ခိၣ်ခံခိၣ်လာ် ကဒံကဒါအါမးလီၤ. ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိးတဲတထံၣ်န့ၣ် ဆူမဲာ်ညါန့ၣ် ပယီၤန့ၣ်ကလီၤပှီၢ်လီၤ. ဒီးပှၤလၢအမၤသကိးတၢ်ဒီးပယီၤသ့ၣ်တဖၣ်န့ၣ် ကြၢးပလီၢ်သးကွၢ်ဆိကမိၣ်က့ၤ ပကျဲလၢတၢ်ဆၢကတီၢ်အိၣ်ဒံး, မ်တၢ်ဆၢကတီၢ်လဲၤပူၤကွံာ်ဘၣ်ဒီး ပတၢ်ပီၢ်ယၢ်သုတစဲးခံတဂ့ၤနီၤ. အဃိသတးန့ၣ်မ့ၢ်စ့ၢ်ကီးယတၢ်တဲဘၣ်ဒၣ်ယပှၤကလုာ်လၢအမၤသကိးတၢ်ဒီးပယီၤသ့ၣ်တဖၣ်န့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် ယကတဲကဒီးယပှၤကလုာ် မ်တၢ်တံၤတၢ်တီကစၢ်ကစၢ်ယွၤ ကအံးလီၤကွၢ်လီၤဝဲယၤ ယပှၤကလုာ်ခိၣ်နၢ်သူၣ်ဒူ ဒီးပဒိၣ်ပပှၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ လၢအပှၤကလုာ်အဂီၢ်န့ၣ် မ်ကစၢ်ယွၤကလဲၤတၢ်ဒီးသုဒီးပာ်ဒီး အမဲာ်လၢသုတၢ်တီခိၣ်ရိၣ်မဲတၢ်ဖံးတၢ်မၤအပူၤန့ၣ် တုၤလၢတၢ်မၤနၢၤတစုန့ၣ် မ့ၢ်စ့ၢ်ကီး ယတၢ်ဆၢဂ့ၤလၢခံကတၢၢ်န့ၣ်လီၤ.